နံၤဟါလၢအဂ့ၤကိးဂၤဒဲးနီၤ, အဝဲနဟဲနၤလဲၣ်, ဟဲပှ့ၤန့ၢ်ဖိသၣ်တၢ်အီၣ် လၢပန့ၢ်တၢ်မၤစၢၤခါန့ၣ်မ့ၢ်နီၤ, အဝဲပတုာ်ကွံာ်န့ၢ်ဝဲဒီး ဒီပုၢ်လၢမၤစၢၤသ့ၣ်တဖၣ်န့ၣ် ပဟဲပှ့ၤန့ၢ်ဖိသၣ်တၢ်အီၣ်မ့ၢ်နီၤ, နဖိဖျါက့ၤဒၣ်လဲာ်, အိၣ်ခိးကွၢ်နီၤ, လၢပကပျးက့ၤသုလၢ ပကပှ့ၤမနုၤနီၤ, တၢ်ကစၢ်ဆူၣ်အီၤသ့ၣ်ကစၢ်ဟ့ၣ်လီၤသးတပှၢ်လီၤဒၣ်, ဟဲပှ့ၤဒၣ်ဖဲနီၤ, ဟဲပှ့ၤဒၣ်ဒီဒူၣ်နီၤ ဖဲဖုသး ဆိကမိၣ်ပကပှ့ၤဒၣ်ပကပျးသုနီၤနီၤ, ပဟဲဟးသရၣ်မုၣ်သီခံဂၤယဲဒ်အံၤ, သရၣ်မုၣ်သီပှ့ၤဒၣ်ယဲနီၤ, သရၣ်မုၣ်ဟဲမုာ်ယၤအံၤ, ပၢ်လၢသရၣ်တဂၤ, ပှ့ၤန့ၢ်ဖိသၣ်မးမးနီၤ, ယဖးနီၤ, ဖိသၣ်မးမး, ဝဲဖဲပှ့ၤန့ၢ်ဖိသၣ်မးမး တခါအံၤနီၤ, အဝဲဒၣ်မုၢ်သၣ် 3 ဘိၣ်နီၤ, မုၢ်သၣ် 3 ဘိၣ်မ့ၢ်လၢ 3 ကံလိဧါ, မုၢ်သၣ် 3 ကံလိ, မုၢ်သၣ်အံသၣ်နီၤ, လၢကါခိၣ်န့ၣ် ပငါန့ၢ်လီၤကါခိၣ်န့ၣ်မ့ၢ်နီၤ, ပဟဲဟံးပသၢဂီၤနီၤ, ပသၢဂီၤတဲ, တဲ, အိၣ်တ့ၢ်လၢဟုသးမ့ၢ်နီၤ, ပတ့ၢ်လီၤဟုသး, ပတ့ၢ်လီၤဟုသး ခဲခဲနီၤ, တ့ၢ်လီၤဟုသး, ဟုသးမ့ၢ်ဝံၤလီၤဝံၤလီၤမ့ၢ်နီၤ, ဒီပုၢ်ဝဲၢ်လၢမၤစၢၤပှၤသ့ၣ်တဖၣ်န့ၣ်နီၤ, ပမၤစၢၤဒီးပသရၣ်ဆီၣ်ထွဲပှၤသ့ၣ်တဖၣ်မ့ၢ်နီၤ, အဝဲဒီးသရၣ်ဒီတကိးသ့ၣ်တဖၣ်န့ၣ်မ့ၢ်နီၤ, အဝဲပဟဲပှ့ၤပၠးလံနီၤ, သရၣ်ဟဲပှ့ၤဝဲလံနီၤ, သရၣ်ပှ့ၤဘီဒီဖိဟဲတုၤဒီးသရၣ်မၤလၢပှဲၤလီၤ, အဝဲန့ၣ် ပလဲၤမ့ၢ်တုၤလၢန့ၣ်မးနီၤ, ပကဒိးန့ၢ်သုတၢ်လီၤဘီဒီဖိ, ကဲတၢ်ဘျုး ကဲ ဝဲကါကစၢ်မ့ၢ်နီၤ, ဟဲမၤစၢၤဝဲဒီး, ကါကစၢ်မၤစၢၤဖိသၣ်မးလီၤဝဲသ့ၣ်နီၤ, ဟဲဖိသၣ်တၢ်အီၣ်လံနီၤ, လၢကျိမ့ၢ်နီၤ, ကျိကဟုသး, မၤလၢကျိ ကၠီလဲၤလူလီၤနီၤ သရၣ်နီၤ. ပပှ့ၤဒၣ်ဝံၤလၢ ပကက့ၤလီၤ, ဘၣ်က့ၤဒီး အဝဲ က့ၤနဲၣ်ပၠးသုလၢပက့ၤပာ်လၢသုးမုၢ်ကျိနံၤနီၤ, လၢပက့ၤကၠီလီၤလၢပအိၣ်တၢ်လီၢ်န့ၣ်နီၤ, ဟဲ ဘၣ်မုၢ်ဒီဒူၣ်